ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤတၢ်ကစီၣ်လၢပကဒုးသ့ၣ်ညါ ဒီးဒုးနၢ်ဟူဘၣ်ဝဲဒၣ်ပဒီပုၢ်ဝဲၢ်ပှၤဒိကနၣ်တၢ်ဖိတဖၣ်န့ၣ်နီၤ, ဘၣ်ဃးဝဲဒၣ်ဒီးတၢ်ဒုးအကစီၣ်န့ၣ်လီၤ. KNU မုၢ်တြီၢ်အတၢ်ကစီၣ်, လါယူၤထီၣ် 9 သီ 2022 နံၣ်, လၢမုၢ်တြီၢ်ကီၢ်ရ့ၣ်ဒွဲၣ်လိကီၢ်ဆၣ်အပူၤန့ၣ် ပသ့ၣ်ညါဘၣ်ဝဲဒၣ်ဖဲလါယူၤထီၣ်ဝဲဒၣ် 5 သီ 2022 နံၣ်အနံၤ ဟါလီၤခီ 2 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 ဆူတီၤဖီလာ်သုးရ့ၣ်သုးဒ့တဖၣ်န့ၣ်နီၤ, အဝဲသ့ၣ်တဖၣ်နုာ်လီၤခးဝဲဒၣ်ပယီၤသုးမီၤစိရိၤဖဲဝ့ၢ်မိၢ်ဒီးဝ့ၢ်ဆၣ်အဘၢၣ်စၢၤတဘျီ ဒီးမၤကဒီးတနံၤဃီဖဲ 7 နၣ်ရံၣ်အမံးနံး 50 အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးကဒီးဝဲလၢတၢ်လီၢ်တတီၤဃီတဘျီကဒီး, အဃိသတးန့ၣ် လၢတၢ်ဒုးခံဘျီလၢအံၤအဖီခိၣ်န့ၣ်နီၤ, ပသ့ၣ်ညါဘၣ်လၢပယီၤသုးတကပၤန့ၣ်သံဝဲဒၣ်ခံဂၤန့ၣ်လီၤ. ဒီးဒ်န့ၣ်အသိးန့ၣ် လၢမုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ်အဟီၣ်ကဝီၤပူၤ ဖဲလါယူၤထီၣ်ဝဲဒၣ် 5 သီ 2022 နံၣ်အနံၤန့ၣ် ဖဲ 11 နၣ်ရံၣ်အမံးနံး 40 ဂီၤခီအဆၢကတီၢ်န့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးဝဲဒၣ်ပယီၤသုးဖဲ မီၢ်ဖူသုးကလၢၤတဘျီ, ဒီးပယီၤသုးန့ၣ်သံဝဲတဂၤနီၤ. ဒီးအါန့ၢ်အန့ၣ်န့ၣ်နီၤ, လၢမုၢ်တြီၢ်ကီၢ်ရ့ၣ်ဘုသိၣ်ကီၢ်ဆၣ်အဟီၣ်ကဝီၤပူၤန့ၣ် ဖဲလါယူၤထီၣ်ဝဲဒၣ် 6 သီ 2022 နံၣ်အနံၤ 9 နၣ်ရံၣ် 54 မံးနံးဂီၤခီအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ်တဖၣ်နုာ်လီၤခးကဒီးဝဲဒၣ်ပယီၤဖဲ ဝၤလူၤသုးကလၢၤတဘျီ, ဒီးပယီၤသုးသံဝဲတဂၤ, ဒီးဒ်န့ၣ်အသိးန့ၣ် မၤကဒီးဝဲဒၣ်ဖဲလါယူၤထီၣ်ဝဲဒၣ် 7 သီ 2022 နံၣ်အနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးကဒီးပယီၤသုးဖဲညၣ်ကလိၤကၠိတဘျီ, ဒီးပယီၤသုးန့ၣ်သံကဒီးဝဲဒၣ်ဖဲန့ၣ်တဂၤလီၤနီၤ. ဒီးအဃိန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ်ယဲၢ်ဘျီလၢ ကီၢ်ဆၣ်သၢဘ့ၣ်လၢာ်အပူၤ, လၢတၢ်ဂ့ၢ်န့ၣ်အဖီခိၣ်န့ၣ်နီၤ, ပယီၤသုးမီၤစိရိၤသုးတကပၤန့ၣ်သံဝဲဒၣ်ယဲၢ်ဂၤ, ဒီးမ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. ဒီးဒ်န့ၣ်အသိးန့ၣ်နီၤ, ပကွၢ်ကဒါက့ၤဝဲဒၣ်လါယူၤထီၣ်ဝဲဒၣ် 1 သီတုၤလီၤလၢ 7 သီအံၤန့ၣ်နီၤ, တၢ်ဒုးကဲထီၣ်ဝဲဒၣ်လၢ မုၢ်တြီၢ်ကီၢ်ရ့ၣ်အပူၤ ဒီးပယီၤသုးခဲလၢာ်သံဝဲဒၣ်န့ၣ် အိၣ်ဝဲဒၣ် 29 ဂၤနီၤ, ဒီးတၢ်ဒုးသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးကိးမုၢ်နံၤဒဲး, ဒီးတၢ်ဘၣ်ဒိဘၣ်ထံးစ့ၢ်ကီးန့ၣ်ဝဲဒၣ်အါမးနီၤ. ဒီးဘၣ်ဃးဝဲဒၣ်ဒီးတၢ်ဒုးတၢ်ယၤအံၤန့ၣ် ကဲထီၣ်ဝဲဒၣ်ဒ်အံၤ ခီဖျိဝဲဒၣ်လၢ ပယီၤသုးမီၤစိရိၤတဖၣ်န့ၣ် အဝဲဒၣ်ဟဲနုာ်လီၤ ဒီးဒိးစိဝဲဒၣ်လၢပဟီၣ်ကဝီၤပူၤအဃိနီၤ, ဒီးလၢတၢ်ဒီသဒၢက့ၤဝဲဒၣ်ပပှၤကလုာ်အဂီၢ်န့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဟံးထီၣ်ဝဲဒၣ်မူဒါ ဒီးမၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးတနံၤတၢ်ကစီၣ်လၢပကဒုးသ့ၣ်ညါ ဒီးဒုးနၢ်ဟူဘၣ်ပှၤဒီပုၢ်ဝဲၢ်ဖိန့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.